ကဲ ကဲ ကဲ, ဂီၤနံၤဟါနၤလၢအဂ့ၤ သမူသကိး, ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ, ကိးနီၢ်ဂၤဒဲးတက့ၢ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ ယအဲၣ်ဒိးတဲဝဲဒၣ် တၢ်ကစီၣ် တစဲးဖိခံစဲးဖိန့ၣ်လီၤ. တၢ်ကစီၣ်တၢတၢတခါန့ၣ် KNU KNLA ဒီး PDF ကမၤန့ၢ်မူဒိၣ်ဧါ, အဝဲန့ၣ် မီၢ်တီဧါ, KNU အဖီလာ် KNLA PDF ကမၤန့ၢ်မီၢ်တီဧါ, အဝဲန့ၣ် တၢတၢတခါ, ဒီးဆူညါတခါန့ၣ် အဝဲသုးက့နွံအပူၤ တၢ်ဒုးဆူၣ်ဝဲဒၣ်ဆူၣ်ဆူၣ်, ဒီးပယီၤတၢ်ဘၣ်ဒိဘၣ်ထံးအါ, ဒီးအဝဲန့ၣ်န့ၣ် ဃ့ဝဲဒၣ် လၢပယီၤသ့ၣ်တဖၣ်ကတ့ၢ်လီၤဝဲဒၣ် ပီၣ် 500 ဘိန့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် အဝဲ သုးခိၣ်စ့ဝ့အတၢ်ကတိၤ ဘၣ်ထွဲဘၣ်ဃးဒီးလၢ ပကတဲ casino အတၢ်ဂ့ၢ်တၢ်ကျိၤန့ၣ်လီၤ. ဒီးဆူညါတခါန့ၣ် ပယီၤ lobby သ့ၣ်တဖၣ် ဘၣ်ကိၢ်ဘၣ်ဂီၤဝဲဒၣ်တၢ်လၢ KNU ကဟံးန့ၢ်တၢ်ခွဲးတၢ်ယာ်န့ၣ်လီၤ. ဒီးဆူညါတခါန့ၣ် အဝဲ လၢ စကဲတပၤ အဝဲန့ၣ်ပှၤမၤန့ၢ်ဝဲဒၣ်အကျိခိၣ် 20, ဒီးပယီၤသုးအသံ ဒီးအဘၣ်ဒိန့ၣ်ခဲလၢာ်န့ၣ် ကအိၣ်ဝဲဒၣ်ပှၤ 55 ဘျဲၣ်န့ၣ်လီၤ. ဒီးဆူညါတခါ အဝဲန့ၣ်န့ၣ် ပှၤရဲၣ်ခၢၣ်ဖိအတၢ်မံမီၢ် လၢအလိၣ်ဘၣ်အခိၣ်အနၢ်လၢအဆူၣ် ဒ်သိးထိးမၠးန့ၣ်န့ၣ် အတၢ်လၢထီၣ်ပှဲၤထီၣ် ကစီဒီန့ၣ်လီၤန့ၣ် တၢ်လၢယအဲၣ်ဒိးတဲအီၤန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် လၢ ခေတ်သစ် Media ပူၤဒီးကွဲးလီၤဝဲ, ဒီးလၢ Dawei Watch ဒီးကွဲးလီၤစ့ၢ်ကီးဝဲဒၣ်န့ၣ်လီၤ. ကွဲးဝဲဒၣ်ဒ်လဲၣ်န့ၣ် ဖဲ 14 သီအနံၤ ကွဲးလီၤဝဲဒၣ်တၢ်ကစီၣ် ပယီၤအသုး လၢအအိၣ်သူၣ်ထီၣ်ဆီလီၤသးလၢ စီးပွားရေးဇုန် လၢပကတဲလၢ သုးက့လွံၢ် အဆၢ ဒီးယိၤကီၢ်ဆၢန့ၣ်လီၤ. ပယီၤသုးဝဲန့ၣ်န့ၣ် အဝဲမ့ၢ်ဝဲဒၣ် စီးပွားရေးအချက်အချာ မ့ၢ်ဝဲဒၣ်တၢ်မၤမုၢ်ကျိၤဝဲၤကွာ် လၢအဝဲပကတဲအချက်အချာကးဝဲဒၣ်တလိၣ်စ့ၢ်ကီးန့ၣ်လီၤ. ဒီးတၢ်လီၢ်ဝဲန့ၣ်န့ၣ် နီၢ်နီၢ်န့ၣ် ပယီၤန့ၣ် ထိဝဲဒၣ်သုးကျိၤဒ်သိးလၢထံခံမ့ၢ်ဂ့ၤ လၢဃိာ်သၢဖျၢၣ်မ့ၢ်ဂ့ၤန့ၣ် ဆူၣ်ဆူၣ်ကိၢ်ကိၢ် ဆူၣ်ဆူၣ်ဒိၣ်ဒိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲ လီၤဆီဒၣ်တၢ်လၢ မိဒိၣ်ဃီန့ၣ် အဝဲ မီၢ်တီ မီၢ်တီမ့ၢ်နီၤ မီၢ်တီဃီန့ၣ် အဝဲ တပာ်သူၣ်ပာ်သးဝဲဘၣ်. ဖဲလၢတပာ်သူၣ်ပာ်သးဝဲဘၣ်ဆၢကတီၢ်ဘၣ်န့ၣ် ပှၤတၢ်ပၢၢ်ဆၢဖိနုာ်လီၤခးအီၤ, ဒီးတၢ်ကစီၣ်ဟးထီၣ်ဝဲဒၣ်လၢ ပှၤနုာ်လီၤခးအီၤအဆၢကတီၢ်န့ၣ် အပှၤသ့ၣ်တဖၣ်န့ၣ် ဘၣ်သံဝဲဒၣ် ဒီးဘၣ်စံၣ်န့ၢ်ဝဲဒၣ်ဆူ အယိၤကီၢ်တနီၤလံန့ၣ်လီၤ. ဒီးပယီၤလၢဝ့ၢ်ပူၤအသုးသ့ၣ်တဖၣ်န့ၣ် တဲဝဲဒၣ် ကအိၣ်က့ၤဝဲဒၣ်ဖဲပှၤကညီလၢအဂၤ 30 လၢစံၣ်လီၤဝဲဒၣ်ဆူဝ့ၢ်ပူၤတပၤန့ၣ်လီၤ. နာ်က့မ့မ့ၢ်လၢပှၤ 20 ဘျဲၣ်န့ၣ် အဝဲက့ၤစံၣ်န့ၢ်ဝဲဒၣ်ဆူ ကီၢ်ကၠီၣ်တဲၣ်ကီၢ်တပၤ, ဒီးတနီၤနီၤပှၤဂၤ 10 ဘျဲၣ်ဃီန့ၣ် အဝဲ ပှၤဖီၣ်န့ၢ်အီၤ စံၣ်လီၤဝဲဒၣ်ဆူ ပကတဲ PDF KNLA အကျါ စ့ၢ်ကီးန့ၣ်လီၤ. ဒီးပှၤမၤန့ၢ်တၢ်စုကဝဲၤစ့ၢ်ကီးန့ၣ် အိၣ်ဝဲဒၣ်ဒီဖုဒီဂီၢ်စ့ၢ်ကီးန့ၣ်လီၤ. ဒီးလၢဝ့ၢ်ဝဲန့ၣ်န့ၣ် မီၢ်တီ မြို့နယ် အရဲစခန်း လဝက ရုံး ခဲလၢာ်န့ၣ် အဝဲ KNLA KNU ဒီး PDF ဖိသ့ၣ်တဖၣ် အဝဲ ပၢဝဲဒၣ်ဝးဝးန့ၣ်လီၤ. နာ်က့န့ၣ်အိၣ်တ့ၢ်ဒၣ်ထဲ ဝ့ၢ်ပူၤတခါလၢ ပယီၤသုးက့ၤစံၣ် ဒီးအဝဲန့ၣ်န့ၣ် ပာ်ဖှိၣ်ဒုးဝဲဒၣ်တၢ်ဖဲန့ၣ်အဃိသတးဒီး တၢ်တံာ်တာ်န့ၣ် ကအိၣ်ဒံးဝဲဒၣ်တကဲးဖိန့ၣ်လီၤ. ဒီးယအဲၣ်ဒိးတဲဟီန့ၣ်မ့ၢ် လၢတၢ်ကဲထီၣ်သးဒ်အဃိသတးဒီး အဝဲန့ၣ်မ့ၢ်မ့ၢ် ကဆဲးဒုးဧါ တဆဲးဒုးဧါခီဒုး အဝဲဒိးသန့ၤအသးလၢပှၤတီခိၣ်ရိၣ်မဲန့ၣ်လီၤ. ဒီးတၢ်ဂံၢ်တၢ်ဘါအဖီခိၣ်န့ၣ်လီၤ. ဘၣ်ဆၣ်ဒီးသုးက့လွံၢ်အပူၤန့ၣ်ခဲအံၤန့ၣ် ပယီၤန့ၣ်ဒ်အဝဲအိၣ်ဒီးတၢ်ရဲၣ်တၢ်ကျဲၤလၢဆှၢဝဲဒၣ် ဆဲးဝဲဒၣ် ပကတဲလဲၣ်န့ၣ် ထိဝဲဒၣ်စဲ ဒီးအဝဲန့ၣ်န့ၣ် MOU ဒီး Russia အဃိသတးဒီး လီၢ်ကဝီၤဝဲန့ၣ်န့ၣ် အဝဲန့ၣ်ကဘၣ်မၤဝဲဒၣ် ကၠၢ်ကၠၢ်နးနး ဒံးဒံးဘၢဘၢလီၤ. ဒီးလၢ ဆၢကတီၢ်ခဲအံၤန့ၣ် ထိဝဲဒၣ်သုးကျိၤ ထိဝဲဒၣ်သုးကျိၤဘၣ်ဆၣ်သနာ်က့န့ၣ် အဝဲ ပကတဲလၢ ထိဝဲသုးကျိၤတပၤ ဒီးတပၤဃီန့ၣ် KNLA ဒီး PDF သ့ၣ်တဖၣ် ဒီးပကတဲဒဝဲၢ်သးသ့ၣ်တဖၣ် အတၢ်မၤန့ၢ်အီၤတၢ်လီၢ်တၢ်ကျဲ ဒီဂီၢ် ဒီးအဝဲန့ၣ်န့ၣ် ခဲအံၤန့ၣ် တၢ်စးအီၤစ့ၢ်ကီးဝဲဒၣ်ဝံၤ အသီတဖျၢၣ်လံန့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးလၢတၢ်ကစီၣ်ပာ်ဖျါဒ်အဃိသတးန့ၣ် ပယီၤအသုးန့ၣ် တုၤလၢအဝဲမၤန့ၢ်ဝဲဒၣ် ပှၤထီၣ်အတၢ်လီၢ်ဒီးအိၣ်တ့ၢ်က့ၤလီၤလၢအဘျဲၣ်အစဲၢ်ဒ်န့ၣ်အဃိသတးဒီး ခဲအံၤန့ၣ် လၢခုပဝ့ၢ်ပူၤ ဒ်သိးပကတဲ မီဒီးမ့ၢ်နီၤ မီဒီးန့ၣ် အဝဲပယီၤအသုးသ့ၣ်တဖၣ်န့ၣ် ခးလီၤလၢဒၢဝဲဒၣ် ကျိဖးဒိၣ်, အဝဲခးလီၤလၢဒၢဝဲဒၣ်ကဘီယူၤ ဒိၣ်ဒိၣ်မုၢ်မုၢ်ဒီးဟံၣ်ဃီ, ဒီးပကတဲဒ်သိးစ့ဆဲး ဒ်သိးပှၤဆါအီၣ်ဝဲဒၣ် တၢ်သ့ၣ်တဖၣ်န့ၣ် ပထံၣ်ဘၣ်လၢခဲအံၤန့ၣ် တဲဝဲဒၣ်လၢအူထီၣ်ကဲၤထီၣ်ဝဲဒၣ် တနီၤလံန့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်န့ၣ်ဒီး တၢ်ဒုးတၢ်ယၤဒုးဆူၣ်ဝဲဒၣ် ဒီးပယီၤန့ၣ် မီၤစိရိၤန့ၣ် သူက့ၤဒၣ်ဝဲ အကျဲတဘိ လၢ အဝဲန့ၣ်န့ၣ် မၤဝဲဒၣ်တၢ်ရဲၣ်တၢ်ကျဲၤဝဲန့ၣ်န့ၣ်လီၤန့ၣ် လၢအဝဲကဘီယူၤသုး အတၢ်ရဲၣ်တၢ်ကျဲၤန့ၣ် အဝဲပတဲသ့လီၤမ့ၢ်နီၤ တခါ ဒီးဆူညါတခါန့ၣ် အဝဲတၢ်ကစီၣ်န့ၣ် ယဟံးန့ၢ်လၢ People's Spring အပူၤ ကွဲးလီၤဝဲဒၣ်ဒ်လဲၣ်န့ၣ် ခဲအံၤန့ၣ် ပယီၤအသုးကျိၤ လၢအထူဝဲဒၣ်အသုးကျိၤန့ၣ် ပကတဲလဲၣ် ထူဖီဝဲဒၣ်လၢ အရှါဝံၤန့ၣ် ထူဝဲတဘိလီၤ. နာ်က့န့ၣ် တမ့ၢ်လၢမုၢ်ကျိၤဝဲၤကွာ် ဒီးအဝဲန့ၣ် စံးဘီယံၤတၢ်မနုၤန့ၣ် အိၣ်ထီၣ်ဝဲတန့ၢ်တၢ်နီတမံၤဘၣ်. လၢအိၣ်ထီၣ်ဝဲဒၣ်တန့ၢ်တၢ်နီတမံၤဘၣ်အဃိသတးဒီး ဒ်သိးအိၣ်ထီၣ်ဝဲဒၣ်ကန့ၢ်အဂီၢ်န့ၣ် အဝဲကဘၣ်ဟံးက့ၤဝဲဒၣ်တၢ်ဘံၣ်တၢ်ဘၢ ပကတဲလဲၣ်န့ၣ် တၢ်ဘံၣ်တၢ်ဘၢလၢ အရှါ ပကတဲကျဲလီၢ်လံၤအီၤ မၠးဝတံၣ်လါဟီ အကျဲလီၢ်လံၤန့ၣ်လီၤ. ဒီးခဲအံၤန့ၣ် အဝဲထူဝဲဒၣ်သုးကျိၤန့ၣ် ထူဝဲဒၣ်ဒီး ပှၤလၢအပာ်ဃုာ်ပာ်ဂီၢ်ဖဲန့ၣ်ခီန့ၣ်န့ၣ် လၢညါခီန့ၣ် ပှၤတဲဝဲဒၣ်လၢ PC ပာ် ဘၣ်ဆၣ်နာ်လီၢ်ခံန့ၣ် တုၤလၢ KNU တဲဖျါဝဲဒၣ်လၢ PC တပာ်ဘၣ် တၢ်မနုၤတပာ်ဘၣ်အဃိသတးဒီး တၢ်ကွဲးန့ၣ် မၤသးသိ PC န့ၣ်တပာ်လၢၤဘၣ်. ဘၣ်ဆၣ်နာ်က့န့ၣ် ထဲတမံၤန့ၣ် ပာ်ဝဲဒၣ်လီၤတံၢ်လီၤဆဲး တခါလၢ အဝဲန့ၣ်န့ၣ် ပာ်ဝဲဒၣ်လီၤတံၢ်လီၤဆဲးတခါလၢ ဘိၣ်ဘံၣ်အပှၤ ပှၤအူစံအူစီၣ်တၢ်ကပာ်ဃုာ်ဒီးဘိၣ်ဘံၣ်အပှၤဒီးထူဝဲဒၣ်သုးကျိၤန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်. ဒီးလၢတၢ်ကစီၣ်ဟးထီၣ်ဒ်န့ၣ်အဃိသတးဒီး ပထံၣ်ဘၣ်လၢ ဖဲအဝဲန့ၣ်ထံဖိသၣ်က့ယွၤမ့ၢ်ဂ့ၤ, မဲာ်ပလဲ သဝီမ့ၢ်ဂ့ၤ, တၢ်ဒုးသ့ၣ်တဖၣ်န့ၣ် ဆူၣ်ဒိၣ်မးဒီးပယီၤသုးသ့ၣ်တဖၣ်န့ၣ် ထူဝဲဒၣ်သုးကျိၤအဘျီတဖၣ်ဘျီလီၤ. ထူဝဲဒၣ်သုးကျိၤဝံၤဒီးဘျါ, ထူဝဲဒၣ်သုးကျိၤဝံၤဒီးဘျါ, ဝံၤဒီး ပကတဲလၢန့ၣ် ဘၣ်ဒိဘၣ်ထံးအါဂီၢ်ဒီးဝံၤဂၤခံ, ဘၣ်ဒိဘၣ်ထံးအါဂီၢ်ဒီးဝံၤဂၤခံ. နာ်က့န့ၣ် ဖဲမဟါတနံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲသ့ၣ်တဖၣ်ထူဝဲဒၣ်သုးကျိၤ ဒီးဘၣ်ဒိဘၣ်ထံးဝဲဒၣ်အါအါဂီၢ်ဂီၢ်, ဘၣ်သံဘၣ်ပှၢ်ဝဲဒၣ်, ဒီးအိၣ်ပတုာ်ဝဲဒၣ်, အိၣ်ပတုာ်ဝဲဝံၤအလီၢ်ခံန့ၣ် အဝဲကွဲမုာ်ဝဲဒၣ် ပယီၤ ဟ့ၣ်ခီပညီန့ၣ် ကွဲမုာ်ဝဲဒၣ် ကဘီယူၤ လၢကဟဲတ့ၢ်လီၤတၢ်န့ၣ်လီၤ. ဒီး ဝၤထွဲန့ၣ် ဟဲတ့ၢ်လီၤတၢ်န့ၣ် ပှၤဒွးတၢ်လၢ average န့ၣ် တနံၤဂီၢ်တနံၤဂီၢ်န့ၣ် တစှၤန့ၢ်အဖျၢၣ် 60 ဘၣ်. တနံၤတနံၤန့ၣ် တစှၤန့ၢ်အဖျၢၣ် 60 ဘၣ်. ဒီး ခီပညီန့ၣ် တနံၤဂီၢ်တနံၤဂီၢ်န့ၣ် တစှၤန့ၢ်အဖျၢၣ် 60 ဘၣ် ဒီးဖဲမဟါတနံၤန့ၣ် ဝၤထွဲ အဟ့ၣ်ပကတဲလဲၣ်န့ၣ် လၢဟဲတီဝဲဒၣ်ပီၣ် 500 အပူၤန့ၣ် တ့ၢ်လီၤဝဲဒၣ်လွံၢ်ဖျၢၣ်န့ၣ်လီၤ. ဘၣ်ဆၣ်နာ်က့ မ့ၢ်တၢ်ဘၣ်ဒိဘၣ်ထံးအီၤဒုးတအိၣ်ဘၣ်, နာ်က့တၢ်ဟံၣ်ဃီလၢဟးဂူာ်ဟးဂီၤဒုးအိၣ်ဝဲဒၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဒ်န့ၣ်အသိး တကတီၢ်ဃီန့ၣ် ပယီၤအသုးဃီန့ၣ် က့ၤစိာ်ဖိလီၤအသးဖဲ ကၠိၣ်ဒိၣ်ဒီးကီၢ်ကရ့ၣ် ဝံၤဒီးထူသုးကျိၤ, က့ၤစိာ်ဖိလီၤအသးဝံၤဒီးထူသုးကျိၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤလၢ ပယီၤကဘီယူၤဃီဒုးခဲအံၤ ပအိၣ်ဘၣ်လၢကီၢ်ပူၤဒီး ပသ့ၣ်ညါလီၤ. လဲၤအါထီၣ်မ့ၢ်လဲၤခးတၢ်ဖဲလဲၣ်ဖဲလဲၣ်ဟီဒုး တၢ်ကစီၣ်အတိအကျသ့ၣ်တဖၣ် တပာ်ဖျါဒံးဝဲဘၣ်. အဝဲန့ၣ်တၢ်တခါလၢပအဲၣ်ဒိးတဲ ဒီးတကးဒံးဘၣ်န့ၣ် အဝဲ လၢသုးက့တၢတပၤစ့ၢ်ကီးန့ၣ် တၢ်ကစီၣ်ဃုထီၣ်ဝဲဒၣ်လၢ ဒ်သိးအဝဲန့ၣ်ကဖီၣ်ဃံးဖီၣ်ဃီးထီၣ်ဝဲဒၣ် KNU အပှၤလၢအထီဒါဝဲဒၣ် မီၤစိရိၤသနူသ့ၣ်တဖၣ်န့ၣ် အဃိသတးဒီး ခဲအံၤန့ၣ် တၢ်ဒုးတၢ်ယၤနာ်က့န့ၣ် ဆူၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. အဝဲန့ၣ် မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၣ်လီၤ. ဒီး ဆူမဲာ်ညါတခါ အဝဲ ဘၣ်ထွဲဘၣ်ဃးလၢ ပကတဲလဲၣ် ရၢၢ်ခၢၣ်အတၢ်မံမီၢ်ပျီၢ်သီ လၢအလိၣ်ဘၣ်ဝဲဒၣ်အခိၣ်အနၢ် လၢအဆူၣ်အကိၤန့ၣ် တၢ်ဟဲပၢၢ်ထီၣ်လံန့ၣ်လီၤ. ဒီးပကွၢ်ကဒါက့ၤန့ၣ် တၢ်လၢပှၤတဖုတဖု ပှၤတကရၢတကရၢန့ၣ် တဘျီတခီၣ်န့ၣ် လိၣ်ဘၣ်ခိၣ်နၢ်လၢအဆူၣ်အဆၢ ပကတဲလၢထီၣ်ဘးတုၤလီၤလၢဘူတၢ် ဒီးတီခိၣ်ရိၣ်မဲ leadership skill အိၣ်ဝဲဒၣ် ပကတဲလၢ တၢ်တီခိၣ်ရိၣ်မဲသ့ၣ်တဖၣ်န့ၣ် ဃံးဃီၣ်ဒီး အဃိသတးန့ၣ် ပှၤရၢၢ်ခၢၣ်ဖိသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်န့ၣ်လီၤ. ဒီးပကွၢ်ကဒါက့ၤဖဲ လၢအပူၤကွံာ်န့ၣ် ဒ်သိး ဟဲထီၣ်ဝဲဒၣ်တၢ်မၤလိဒ်သိးလၢမၤနၢၤပျီမ့ၢ်ဂ့ၤ တၢ်မနုၤက့ၤဒီးပာ်ဒီးပှၤကညီသုး နာ်က့န့ၣ် က့ၤမၤဝဲဒၣ်တၢ်ပၢၢ်ဆၢဝဲန့ၣ်ဒီးတအီၣ်မ့ၤဘၣ်. လီၢ်ခံဝံၤအနံၣ် 30 40 မးန့ၣ် အဝဲထိညါန့ၣ်ဟဲလူၤထီၣ် သုးခိၣ်ထိညါန့ၣ်ဟဲလူၤထီၣ်ဝံၤဒီး အဝဲတီခိၣ်ရိၣ်မဲဝဲဒၣ် တၢ်ပၢၢ်ဆၢဝဲအံၤ ဒီး အဝဲန့ၣ်န့ၣ် မ့ၢ်ကွၢ်ကဒါက့ၤတပၤန့ၣ် အဝဲတၢ်ကတဲတၢ်န့ၣ် အတဲတၢ်န့ၣ် ထီဘိန့ၣ် ဒ်လဲၣ်န့ၣ် ခီပညီန့ၣ် သး ပြည်သို့ မ့ၢ်နီၤ တၢ်ထံဖိကီၢ်ဖိ ဒီကမျၢၢ်န့ၣ် အဝဲလိၣ်ဘၣ်ဝဲဒၣ်တၢ်လၢသးလိၣ်ဘၣ်အဃိသတးန့ၣ် အဝဲန့ၣ်တၢ်မၤန့ၢ်လဲၤထီၣ်လဲၤထီဝဲလီၤ. ဒီးမ့ၢ်ကွၢ်က့ၤလၢဒုးယၤသ့ၣ်တဖၣ်ဒီး လဲၤဝဲဒၣ်ဖးယံာ်လံ, မၤန့ၢ်တၢ်လီၢ်တၢ်ကျဲပၢဘၣ်ဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ် ပီၣ်လဲၣ်နံၤသ့ၣ်တဖၣ်န့ၣ် အါအါဂီၢ်ဂီၢ်လီၤ. လၢတၢ်ဂ့ၢ်ဒ်န့ၣ်အဃိသတးဒီး ကျဲအိၣ်တ့ၢ်က့ၤဒၣ်ထဲတဘိလၢ ခီပညီန့ၣ် အဝဲကဆဲးမၤဝဲဒၣ်ဒ်လဲၣ် ကဆဲးတီခိၣ်ရိၣ်မဲဒ်လဲၣ်ဒီး ပကတဲလၢ AA ULA သ့ၣ်တဖၣ်ဒီးစးထီၣ်ဝဲဒၣ် အတၢ်တီခိၣ်ရိၣ်မဲအတၢ်ဖံးတၢ်မၤလံ. ဘၣ်ဆၣ်ဒီးခဲအံၤန့ၣ် ခီဖျိလၢတၢ်အိၣ်သးကလုာ်ကလုာ် တၢ်ကွၢ်ဆၢၣ်မဲာ်အကလုာ်ကလုာ်သ့ၣ်တဖၣ်အံၤဒီး အဝဲန့ၣ်ဘၣ်ကွၢ်ဆၢၣ်မဲာ်ဒ်ဝဲဒၣ်န့ၣ်လီၤ. ဘၣ်ဆၣ်နာ်က့ ထံဖိကီၢ်ဖိသ့ၣ်တဖၣ်ဒီး အတၢ်မိၣ်န့ၢ်သးလီ အတၢ်ဆိကမိၣ်ဆိကမး အတၢ် ပကတဲလဲၣ်န့ၣ် ဘၣ်ယိၣ်ဘၣ်ဘီ ဒုးအိၣ်ဝဲဒၣ် နာ်က့ဟီဒုး ပကတဲလၢတၢ်မိၣ်န့ၢ်သးလီသ့ၣ်တဖၣ်ဒီး အမိၢ်လံၤမိၢ်ပှၢ် အကဒုကယီၢ် အဖျါထီၣ်ဝဲဒၣ်ဒ်အလိၣ်ဘၣ်န့ၣ်အသိးန့ၣ်လီၤ. ဒီးပကွၢ်က့ၤလၢဟီၣ်ခိၣ်တၢ်ဒုးခံဘျီတဘျီတချုးစးထီၣ်န့ၣ် ဖဲဟီၣ်ခိၣ်တၢ်ဒုးတၢတဘျီန့ၣ် Germany န့ၣ် ရှုံးလၢတၢ်ဒုးဝံၤအလီၢ်ခံဒီး အဝဲန့ၣ်အထံဖိကီၢ်ဖိသ့ၣ်တဖၣ်န့ၣ် လိၣ်ဘၣ်ဒၣ်ခိၣ်နၢ်လၢအဆူၣ်အဆၢလီၤ. ပှၤလၢဖးဘၣ် history သ့ၣ်တဖၣ်န့ၣ်သ့ၣ်ညါလီၤ. လိၣ်ဘၣ်ခိၣ်နၢ်လၢအဆူၣ်အဆၢဒီးခိၣ်နၢ်လၢအလိၣ်ထီၣ်သိဟံတလၢာ်န့ၣ် အဝဲသ့ၣ်တဖၣ်ဘၣ်သူၣ်ဘၣ်သး ဘၣ်ဆၣ်ဒီးလၢခံန့ၣ် ခီဖျိလၢတၢ်မၤတပျုာ်တပျီၤန့ၣ် ကၢ်တလၢအဃိသတးန့ၣ်ဒီး အဝဲ ပကတဲလၢ လီၢ်ခံန့ၣ်ဘၣ်ရှုံးလၢတၢ်ဒုး အဃိသတးန့ၣ်ဒီး ဒ်သိးသုးခိၣ်ထူမၠါန့ၣ် နာ်က့အဝဲန့ၣ် နကွၢ်ဝဲဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲး ဂဲၤလိာ်ကွဲဝဲဒၣ် တၢ်ကလုာ်ကလုာ်န့ၣ် ဂဲၤလိာ်ကွဲဝဲဒၣ်ဒ်သိး ပကတဲလဲၣ်န့ၣ် ဂဲၤလိာ်ကွဲဒၣ်ဒီး မူးစလ့ၣ်မ့ၢ် ရိုဟင်ဂျာမ့ၢ်ဂ့ၤသ့ၣ်တဖၣ်န့ၣ် ခီပညီန့ၣ် ဂဲၤလိာ်ကွဲဒၣ်လၢပကတဲ legitimacy လၢကကဲထီၣ်တရားဝင်မှု ဒ်သိးပှၤတဖုန့ၣ် သုတကဲထီၣ်အဒုၣ်အဒါတဂ့ၤအဂီၢ် ပှၤတဖုန့ၣ် သုတကဲထီၣ်အတၢ် ခီပညီန့ၣ် အဒုၣ်အဒါတဂ့ၤအဂီၢ် ဒီးသုတကဲထီၣ်ပှၤတဖုလၢအဆိဖီဝဲဒၣ် လူတန်းစား အခွင့်အရေးတဂ့ၤအဂီၢ်န့ၣ် အဝဲန့ၣ်န့ၣ် ပကတဲလၢ အဝဲန့ၣ် ကျဲးစၢးမၤဝဲလၢအဂ့ၤကတၢၢ်လီၤန့ၣ် ပတဲသ့လီၤမ့ၢ်နီၤ. တခါ ဒီးဆူညါတခါန့ၣ် ယထံၣ်ဘၣ်လၢစကဲတဲန့ၣ် ဖဲမဟါတနံၤလီၤ အဝဲပယီၤအသုးလၢသုးကျိၤ ထူဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်န့ၣ် အဝဲတိလိာ်အသးဒီး PDF ဒီးအတၢ်ဖီၣ်န့ၢ်အီၤ တၢ်မၤန့ၢ်အီၤ ဒီးကျိခဲလၢာ်န့ၣ် အတၢ်မၤန့ၢ်ဝဲဒၣ် ကျိအခိၣ်န့ၣ် 20 ဘျဲၣ်, ဒီးပယီၤန့ၣ် ဟ့ၣ်လီၤကွံာ်အသး သံန့ၣ်ကအိၣ်အဂၤ ခဲလၢာ်န့ၣ် တဲဝဲဒၣ်လၢသံဒီးဘၣ်ဒိန့ၣ်ကအိၣ်ပှၤ 50, နာ်က့ဒီးမ့မ့ၢ်လၢပှၤဖီၣ်န့ၢ်အီၤန့ၣ် 15 ဂၤ, မ့မ့ၢ်လၢကျိဟီန့ၣ် ပှၤမၤန့ၢ်အခိၣ် 20 လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးတခါ အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ ရၢၢ်ခၢၣ်တုၤလံလၢ အဝဲန့ၣ်န့ၣ် ပကတဲ လၢအ့ၣ်ယၣ်ဝတံၣ်လံန့ၣ် ဖဲသၣ်ဘီ တၢ်လၢပှၤလဲၤဘၣ်လၢပသံၣ် ဒီးအဝဲန့ၣ် အမဲာ်ညါနမ့ၢ်လဲၤဆူ အဝဲန့ၣ် ချောင်းသာမ့ၢ်ဂ့ၤ ပကတဲကါဆ့ၣ်တလိၣ်လိၣ်မ့ၢ်နီၤ, နမ့ၢ်လဲၤခီဒၣ်တချုးလၢယခဲယိမးန့ၣ် အဝဲဘၣ်ခီဆူဝဲဒၣ် သၣ်ဘီမ့ၢ်နီၤ, ဒီးဖဲသၣ်ဘီအဆၢကတီၢ်န့ၣ် တဲဝဲဒၣ်လၢရၢၢ်ခၢၣ်အသုးသ့ၣ်တဖၣ်န့ၣ် ဟဲတုၤဝဲဒၣ်လံ, ဒီးတၢ်ဒုးကဲထီၣ်ဝဲဒၣ်လၢသၣ်ဘီဒီး ပယီၤအသုးခိၣ်လၢအမ့ၢ်ဝဲဒၣ် ရဲမျိုးဝင်း အဝဲ Western News ပာ်ဖျါဝဲဒၣ်မ့ၢ်နီၤ, အဝဲတၢ်ဒုးတၢ်ယၤကဲထီၣ်ဒီးပယီၤအသုးခီန့ၣ် ပအဲၣ်ဒိးတဲလၢ အဝဲသ့ၣ်တဖၣ်န့ၣ် အဝဲ ပယီၤရဲမှူးတဂၤန့ၣ် ဒ်သိးအသုတ ခီပညီဒ်သိးပယီၤအသုးလၢအအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် သုတ ဟ့ၣ်လီၤကွံာ်အသးတဂ့ၤအဂီၢ်န့ၣ် လဲၤဆှၢဒၣ်တၢ်အီၣ်တၢ်အီလီၤ. ဖဲအဝဲဒၣ်လဲၤဆှၢဒၣ်တၢ်အီၣ်တၢ်ခါန့ၣ် အဝဲရၢၢ်ခၢၣ်အသုးခိၣ်သ့ၣ်တဖၣ်န့ၣ် ရၢၢ်ခၢၣ်အသုးခိၣ်တမ့ၢ် ရၢၢ်ခၢၣ်တၢ်ပၢၢ်ဆၢဖိသ့ၣ်တဖၣ်န့ၣ် ခိးခးအီၤဒီး sniper ဒီးတၢ်ဘၣ်အီၤဒီး အဝဲန့ၣ်သံဝဲဒၣ်ဖဲန့ၣ်တဘျီဃီလီၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးအဝဲသံဝဲလီၢ်ခံန့ၣ် ပှၤက့ၤကၠိၣ်ဂၤကၠိၣ် ဒီးပှၤခူၣ်လီၤအီၤ ဒီးပကတဲလၢ အဝဲ တုၤလၢပှၤက့ၤခူၣ်လီၤအခါန့ၣ် မ့ၢ်အီၤလဲၤဟံးလီၤတၢ်ကလုၢ်လၢပှၤကဘၣ်ဟ့ၣ်ဝဲဒၣ် သူရဘွဲ့ န့ၣ်လီၤ. ဒီးခဲအံၤန့ၣ် တယံာ်ဘၣ်န့ၣ် အဝဲမ့ၢ်အီၤလဲၤ တၢ်ဟူးတၢ်ဂဲၤမ့ၢ်အီၤလဲၤ အသုးဂ့ၢ်ဝီမ့ၢ်အီၤလဲၤ ဒုးယၤဂ့ၢ်ဝီသ့ၣ်တဖၣ်ခဲလၢာ်န့ၣ် အဝဲပကတဲလၢ ပှၤလၢအသံတ့ၢ်လၢတၢ်ဒုးအိၣ်မ့ၢ်ဂ့ၤ ပှၤလၢ အရှုံးတ့ၢ်လၢတၢ်ဒုးအိၣ်မ့ၢ်ဂ့ၤခဲလၢာ်န့ၣ် ပှၤလၢအဟ့ၣ်လီၤအသးတ့ၢ်တ့ၢ်လၢမ့ၢ်အီၤလဲၤအဂီၢ်န့ၣ် တယံာ်ဘၣ်န့ၣ် မ့ၢ်အီၤလဲၤ မၤလၤကပီၤအဝဲသ့ၣ်တဖၣ်လၢသံမ့ၢ်ဂ့ၤ အိၣ်မ့ၢ်ဂ့ၤန့ၣ် ဒီးပကတဲလၢပှၤစုတိာ်ခီၣ်ကၢ်မ့ၢ်ဂ့ၤသ့ၣ်တဖၣ်န့ၣ် ခဲလၢာ်န့ၣ် အတၢ်ကဟ့ၣ်အီၤလၢသူရဘွဲ့ ဒီးသူရဲကောင်းဘွဲ့န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါ အဝဲယအဲၣ်ဒိးတဲလၢ ပယီၤအတၢ်ဘၣ်ကိၢ်ဘၣ်ဂီၤ ပယီၤအ lobby သ့ၣ်တဖၣ်အတၢ်ဘၣ်ကိၢ်ဘၣ်ဂီၤ စံးဝဲဒၣ်လၢ KNU ကဟံးန့ၢ်တၢ်ခွဲးတၢ်ယာ်န့ၣ် အဝဲကွဲးဖျါဝဲဒၣ်တခါ နာ်က့န့ၣ် နမ့ၢ်ဃုအီၤန့ၣ်ဘၣ်လီၤ. အဝဲယလဲၤပျၢ်လီၤလၢယ ယသကိးတဂၤ share လီၤက့ၤဝဲတတီၤလီၤမး ဝဲလဲၤ screenshot ဝဲဒီး share လီၤက့ၤဝဲတတီၤ တၢ်လၢပယီၤ page န့ၣ် အိၣ်ဒီးဒီထၢ အဃိသတးန့ၣ် လီၤတဘၣ်ခဲလၢာ်ယဘၣ်. အဃိသတးဒီးယထံၣ်က့ၤဒီးအဝဲန့ၣ်န့ၣ် အတၢ်ဘၣ်ကိၢ်ဘၣ်ဂီၤအိၣ်ထီၣ်ဒ်လဲၣ်န့ၣ် ခီပညီလၢ ပကတဲလဲၣ်န့ၣ် ခီဖျိလၢ အဝဲန့ၣ် အမဲရကၤတဲတၢ်ဒ်အံၤအဃိသတးဒီး ဘၣ်ဃးဒီးအီၣ်လါက့ပလ့တၢ်ဂ့ၢ်တၢ်ကျိၤသ့ၣ်တဖၣ်ခဲလၢာ်ခဲဆ့န့ၣ် အဝဲပာ်သူၣ်ပာ်သးဒၣ်လၢ ပှၤလၢထံဆၢကီၢ်ဆၢန့ၣ် ပှၤလၢအမ့ၢ်ယိၤမ့ၢ်ပျၢ်လီၤအဖုခၢၣ်စးလၢယိၤ, ဒီးပှၤလၢအအိၣ်ဘူးထံဆၢကီၢ်ဆၢန့ၣ် စးထီၣ်လၢဘျံးတဝဲၢ်ဒီးတုၤထီၣ်လၢကရံၣ်နံၣ် ခဲလၢာ်တၢ်ဘၢၣ်စၢၤန့ၣ်န့ၣ် ဘၣ်တၢ်တီခိၣ်ရိၣ်မဲဒီးတၢ်လွှမ်းမိုးအီၤလၢ KNU ဒီး KNLA န့ၣ်လီၤ. ဒီးလၢတၢ်ဂ့ၢ်အဃိသတးန့ၣ်န့ၣ် ဘၣ်ယိၣ်ဝဲဒၣ်လၢ KNLA သ့ၣ်တဖၣ်ဒီး အဝဲကဟံးန့ၢ်တၢ်ခွဲးတၢ်ယာ် ဒီးကကြေညာဝဲတၢ်ဒုးတၢ်ယၤ, ဒီးပှၤဒုးတၢ်ခဲအံၤန့ၣ် မ့ၢ်တဲတၢ်ကတိၤလၢာ်န့ၣ် ပယီၤနာ်က့ၤသ့ၣ်ညါဝဲလီၤ. ပှၤကညီစ့ဒါန့ၣ်အိၣ်လၢလၢပှဲၤပှဲၤဒီး ပကတဲတၢ်ပၢၢ်ဆၢအရိၣ်သဲးသ့ၣ်တဖၣ်ဒီး ပကတဲလဲၣ်န့ၣ် သုးဂ့ၢ်ဝီသ့ၣ်တဖၣ် တၢ်သ့ၣ်ညါနၢ်ပၢၢ်သ့ၣ်တဖၣ်န့ၣ်အိၣ်ကစီဒီ, ဘၣ်ဆၣ်န့ၣ်တၢ်ဂံၢ်စၢ်တခီန့ၣ် မ့ၢ်တၢ်လၢ တၢ်စုကဝဲၤအတၢ်ဂံၢ်စၢ်, ဒီးစံးဝဲဒၣ်လၢ အဝဲအံၤန့ၣ် US မ့ၢ်မၤဘၣ်ဖုလၢ indirect မ့ၢ်မၤစၢၤဘၣ်ဖုလၢ တၢ်စုကဝဲၤဒုးလၢအဂီၢ်န့ၣ် ကမ့ၢ်တၢ်ကွၢ်ဆၢၣ်မဲာ်လၢအသီ, ဒီးလၢအဂီၢ်န့ၣ် ကမ့ၢ်ဝဲဒၣ် ပကတဲလၢ တၢ်တာ်တၢ်ဖးဒိၣ်တခါလီၤန့ၣ် အဝဲဘၣ်ယိၣ်ဘၣ်ဘီတၢ်ဒ်န့ၣ်လီၤ. ဒီးဆူညါတခါန့ၣ် နေပြည်တော် PDF နုာ်လီၤခးဝဲဒၣ် ပယီၤ ခီပညီန့ၣ် ရန်ကုန် မန္တလေး အကါဂ့ၢ်တမ့ၢ်ဘၣ် အဝဲန့ၣ် ပကတဲ စစ်တပ် အဂ့ၢ်မ့ၢ်နီၤ တၢ်ဘံၣ်တၢ်ဘၢလိာ်ဆိအဂ့ၢ်န့ၣ် ပယီၤန့ၣ်ကိးဝဲဒၣ်ဖဲပှၤဂၤ 10 ဘျဲၣ်ဒီးပှၤနုာ်လီၤခးအီၤဆၢကတီၢ်န့ၣ် အဝဲ 339 မဲာ်ဖဲန့ၣ်မ့ၢ်နီၤ ရန်ကုန် မန္တလေး တဲာ်ဖဲန့ၣ်န့ၣ် ဒီးအဝဲန့ၣ်န့ၣ် နုာ်လီၤခးဝဲဒၣ်ဆၢကတီၢ်န့ၣ် ပယီၤန့ၣ် အဝဲသံဝဲဒၣ်ခံဂၤ ဒီးလၢအသံခံဂၤကျါန့ၣ် ပာ်ဃုာ်ဒီးဝဲဒၣ်သုးခိၣ်တဂၤ ဒီးမ့ၢ်မၤဂၤအိၣ်န့ၣ်စံးဝဲဒၣ် ဘၣ်ဆၣ်နာ်န့ၣ် ဘူးဒီးဝ့ၢ်ပူၤအဃိသတးဒီး ကဘီယူၤအီၤဒီးဟဲဖျဲး ဒီးအဝဲန့ၣ်ဒီး ပှၤခးလၢ howitzer ပှၤခးလၢ drone အီၤဒီးဖျဲးအဃိသတးန့ၣ်ဒီး အဝဲ တၢ်ပၢၢ်ဆၢဖိသ့ၣ်တဖၣ်ဘၣ်ဂုၤဂၤခံ ချ့ချ့န့ၣ်လီၤ. နတုၤလၢဂုၤဂၤခံလံဘျီန့ၣ် အဝဲပူၤပူၤဖျဲးဖျဲးဝဲဒၣ်ကိးဂၤဒဲးန့ၣ် အဝဲ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ အဝဲန့ၣ်တခါလၢအဝဲန့ၣ်န့ၣ် တၢ်ကွၢ်ဆၢၣ်မဲာ်အပူၤန့ၣ်လီၤ. ဒီးဆူမဲာ်ညါတခါန့ၣ် ယအဲၣ်ဒိးတဲန့ၣ် တၢ်ကစီၣ်တခါန့ၣ် ယဟံးန့ၢ်လၢ CNR တၢ်ကစီၣ်အပူၤ ပယီၤတၢ်ကစီၣ်အပူၤ ကွဲးဝဲဒၣ်ဒ်လဲၣ်န့ၣ် ဆၢကတီၢ်ခဲအံၤန့ၣ် ဘၣ်ဃးလၢ မြောက်ပိုင်း တခီပၤ အတၢ်ထံၣ်တၢ်ဆိကမိၣ်ဆိကမးတၢ်ပတုာ်တၢ်ခါအိၣ်ဝဲဒၣ်ဒ်အကလုာ်ကလုာ် ဘၣ်ဆၣ်သနာ်က့န့ၣ် အဝဲန့ၣ် SSPP အခီန့ၣ်စံးဝဲဒၣ်လၢ ကဲ အဝဲသ့ၣ်ကဒဲကဒဲလၢတဘၣ်တဲလၢပယီၤသုးမီၤစိရိၤတဂ့ၤ, အကစၢ်ကဒဲကဒဲဒၣ်ဝဲလၢ အသုးဖိ ပကတဲဆိ SSPP မ့ၢ်ဂ့ၤ TNLA မ့ၢ်ဂ့ၤ သ့ၣ်တဖၣ်ခဲလၢာ်ခဲဆ့န့ၣ် အဝဲ ပကတဲလၢ အဝဲသ့ၣ်တဖၣ်န့ၣ် ကြၢးလၢအဝဲန့ၣ်ကဘၣ်မၤဒၣ် စစ်စွမ်းရည် တခါခါမး, မ့ၢ်တမၤဘၣ်န့ၣ် မ့ၢ်ပတုာ်လီၤတၢ်ခးထဲတဖုန့ၣ် တၢ်ကီတၢ်ခဲန့ၣ်ကအိၣ်ထီၣ်လီၤ, တၢ်ကိၢ်တၢ်ဂီၤန့ၣ်ကအိၣ်ထီၣ်လီၤ, တၢ်သံတၢ်ပှၢ်န့ၣ်ကအိၣ်ထီၣ်လီၤ, နအဝဲထံၣ်ကၠိဃာ်ဝဲ ဒီးတဲဖျါစ့ၢ်ကီးဒၣ်လီၤ. ဒီးပကွၢ်ကဒါက့ၤ တၢ်အိၣ်သးဒ်နမ့ၢ်ကွၢ်လၢ CNR တၢ်ကစီၣ်အပူၤန့ၣ် ထီဘိန့ၣ်အဝဲန့ၣ် တဲဝဲဒၣ်လၢ ထံလီၢ်ကီၢ်ပူၤတၢ်မုာ်တၢ်ခုၣ်ဒီးထံလီၢ်ကီၢ်ပူၤအတၢ် ဘၣ်ဘျီးဘၣ်ဒါန့ၣ် တယံာ်ဘၣ်န့ၣ် တၢ်မၤဒီးကမၤတၢ်မနုၤမနုၤ တၢ်မၤဒီးကလဲၤဒ်လဲၣ်ဒ်လဲၣ် အဝဲန့ၣ်ဒီး တဲဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်လဲၣ်လီၤဂ့ၤန့ၣ် မ့မ့ၢ်လၢ ရွေးကောက်ပွဲ အဝဲအံၤန့ၣ် မ့ၢ်ကဲထီၣ်ဘၣ်ဖုန့ၣ် ကကဲထီၣ်ဝဲဒၣ်တၢ် ပကတဲလဲၣ်န့ၣ် အဝဲပှၤကသံၣ်မးပျူအီၣ်ကီၢ်ပူၤဘ့ၣ်လဲၣ် ပှၤလၢသံၣ်မးပျူအီၣ်ဆၢအီၤဒုးအဝဲန့ၣ် ကကဲထီၣ်ဝဲဒၣ် ကဘၣ်မၤစၢၤဝဲ ဒီးပှၤလၢတသံၣ်မးပျူအီၣ်ဆၢအီၤဒုး ကကဲထီၣ်ဝဲဒၣ် ပှၤကညီလၢပှၤထဲခၢၣ်ဒီးအီၤလီၤ. အဃိသတးန့ၣ်ဒီး ဆူမဲာ်ညါဟီဒုး ပှၤလၢကသံၣ်မးပျူဒီးအီၤကအိၣ်မတၤလဲၣ် ပှၤတသံၣ်မးပျူဒီးကအိၣ်မတၤလဲၣ်ဒုး ကွၢ်လၢအယၣ်လၢ ကဟဲထီၣ်စ့ၢ်ကီးန့ၣ်လီၤ. ဒီး ဆူမဲာ်ညါတခါ လီၢ်ခံကတၢၢ်တခါန့ၣ် ယအဲၣ်ဒိးတဲဝဲဒၣ် လီၢ်ခံကတၢၢ်တမံၤဒီးအိၣ်ဒံးခံခါ အဝဲသုးခိၣ်စ့ဝ့လၢ KN အဝဲ DKBA တပၤန့ၣ် အဝဲပှၤသံကွၢ်သံဒိးဘၣ်ဃးလၢတၢ်ဖံးတၢ်မၤအဂ့ၢ်အကျိၤဝဲန့ၣ် ဒ်စံးဝဲဒၣ်လၢသးဝဲဒ်သးတပာ်ဃုာ်ပာ်ဂီၢ်ဘၣ်. ဘၣ်ဆၣ်သနာ်က့လၢခိၣ်နၢ်အါဂၤအါဒံအါဂၤအကျါဒီး ကပာ်ဃုာ်ဘၣ်ဒီး အတၢ်ကတိၤ အတၢ်စံးတၢ်ကတိၤခဲလၢာ်န့ၣ် အစၢဖျါလီၤမး. အစၢဖျါစံးတၢ်န့ၣ်ဟီဒီး ခီပညီန့ၣ် မ့ၢ်ကွၢ်သိသုးခိၣ်စါအီၤတဲတၢ်ဟီဒီး အဲၣ်ဒိးတဲဒၣ်လၢသုးခိၣ်စဒံ ဒီးသုးခိၣ် ပကတဲလၢ သုးခိၣ်အနံၤကိးတဂၤမးနီၤ စ့ဝ့ ဒုးတပာ်ဃုာ်ဘၣ်. ဘၣ်ဆၣ်နာ်က့ဟီဒီး အဲၣ်ဒိးတဲဒၣ်လၢပှၤလၢကပာ်ဃုာ်ပာ်ဂီၢ်တကဲတမှဲဟီဒီး ကပာ်ဝဲဒၣ်လၢ စဲကၠီလါဒီး အဝဲန့ၣ်တတဲဝဲဘၣ်. ဘၣ်ဆၣ်သနာ်က့လၢတၢ်တဲအဖီခိၣ်န့ၣ် မၤသးဒ်သိးအဖျါဝဲဒၣ်ဒ်န့ၣ် ကယီကယီ မၤသးဒ်သိးအဖျါဝဲဒၣ်ဒ်န့ၣ် ကယီကယီ. ဘၣ်ဆၣ်နာ်က့ဟီန့ၣ် လီၤတံၢ်ထဲလဲၣ် တလီၤတံၢ်ထဲလဲၣ် မ့မ့ၢ်လၢ သုးခိၣ်စ့ၣ်ဝံဟီဒုးတဲဝဲဒၣ်လၢ တပာ်ဃုာ်ပာ်ဂီၢ် လၢအဝဲန့ၣ် တၢ်မၤဝဲန့ၣ်အပူၤဘၣ်, ဒီးတမ့ၢ်စ့ၢ်ကီးပှၤလၢ အ ဖိမံၤဖိဘဲဃုာ်ဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် DKBA အခိၣ်နၢ် တဂၤဂၤဟီဒုးကပာ်ဃုာ်ဟီဒုးတဲတၢ်ပိာ်န့ၣ် သံသယဝံၤ ပအဲၣ်ဒိးတဲလၢကဘၣ်ပာ်တဟီဒုး အဝဲအလါလၢ်အိၣ်လီၤမ့ၢ်နီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲလၢ ခဲန့ၣ် ပယီၤကမၤဒၣ် ရွေးကောက်ပွဲ န့ၣ် အဝဲကအိၣ်ဝဲဒၣ်သၢခါ. ရွေးကောက်ပွဲ တခါန့ၣ် နမ့ၢ်တဲလိၤလိၤန့ၣ် နမ့ၢ်လဲၤကွၢ်လၢ အ့ရၣ်ဝတံၣ်တၢ်ကစီၣ်န့ၣ် အဝဲနကသ့ၣ်ညါဘၣ်ဖဲန့ၣ်လီၤ. အဝဲတဲဒၣ်လၢခီပညီန့ၣ် နကဟ့ၣ်ပၣ်တံၣ်ဖုလဲၣ်တဖုအမဲလဲၣ်, ဒီးနကဟ့ၣ်ပၣ်တံၣ်ဖုလဲၣ်တဖုအမဲလဲၣ် တခါ, ဒီးအဝဲန့ၣ်န့ၣ် ပအဲၣ်ဒိးတဲလၢ နကဘၣ်ပာ်သူၣ်ပာ်သး, မ့ၢ်ကီၢ်ပယီၤအသုးမုၢ်ဒိၣ် အတၢ်လံၣ်တၢ်လီဖးဒိၣ်ဧါ, မ့ၢ်တခီမ့ၢ် အဝဲန့ၣ် ပၣ်တံၣ်တဖုဒီးတဖုန့ၣ် အတဖိးလိာ်အသး မ့ၢ်ပျံၤပယီၤဧါ, ပျံၤမီၤစိရိၤဧါတပျံၤဟီဒီး အဝဲမ့ၢ်တၢ်တခါလၢ နကဘၣ်ပာ်သူၣ်ပာ်သးန့ၣ်လီၤ. အဝဲဟ့ၣ်ဝဲဒိ အဝဲန့ၣ်န့ၣ် တၢ်လၢယ့ၣ်ငိၢ်သၣ်, ပအဲၣ်ဒိးတဲလၢ ပျံၤသူယ့ၣ်ငိၢ်သၣ်, ခီပညီန့ၣ် ထံဖိကီၢ်ဖိန့ၣ် ကမၤဒ်လဲၣ်ဒ်လဲၣ် ကမၤထဲလဲၣ်ထဲလဲၣ်ဘၣ်ဆၣ်နာ်က့န့ၣ် မုၢ်တနံၤန့ၣ် အမ့ၢ်ထံလီၤလီၤ, ယ့ၣ်ငိၢ်သၣ်လီၤ. ပကတဲလဲၣ်န့ၣ် အဝဲန့ၣ်န့ၣ် အဲၣ်ဒိးတဲလၢ ပမ့ၢ်ကွၢ်က့ၤလၢ ရွေးကောက်ပွဲ ဝဲန့ၣ် လၢ 1990 ရွေးကောက်ပွဲ, ဒီး 2010 ရွေးကောက်ပွဲ, 2020 ရွေးကောက်ပွဲ, 15 ရွေးကောက်ပွဲ န့ၣ် တၢ်ဟူးတၢ်ဂဲၤန့ၣ် ကလဲၣ် တၢ်အိၣ်ဆၢထၢၣ်န့ၣ် ကလဲၣ်ဒီး ပယီၤဟီန့ၣ် မီၤစိရိၤဟီန့ၣ် အဝဲက့ၤဒုးသူဒီး policy ဒီးသူဝဲဒၣ် တၢ်ဟူးတၢ်ဂဲၤ ဒီးသူဝဲဒၣ် သနူ ဒီးသူဝဲဒၣ် ပကတဲ constitution အဃိသတးန့ၣ်န့ၣ် နဘှီတန့ၢ်တၢ်နီတမံၤဘၣ်. အဃိသတးန့ၣ်ဒီး လၢတၢ်ဃုထၢနီတဘျီညါအံၤဒီး ပှၤတနီၤနီၤကဟ့ၣ်ဂံၢ်ဘါလီၤ. ဒီးပှၤတနီၤနီၤဒုးကထီဒါလီၤ. ဘၣ်ဆၣ်ဒီး နထီဒါမ့ၢ်ဂ့ၤ, နဟ့ၣ်ဂံၢ်ဘါမ့ၢ်ဂ့ၤ, တၢ်လၢနကဘၣ်ပာ်သူၣ်ပာ်သးတခီန့ၣ် လၢအယၣ်လၣ် ပကတဲ result ခီန့ၣ် ကမ့ၢ်တၢ်မနုၤလဲၣ်န့ၣ် အဝဲတၢ်တခါလၢ ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီးခဲအံၤန့ၣ် တမ့ၢ်ထဲတၢ်ဒုးတၢ်ယၤဟီဒုး ဆူၣ်ထီၣ် ပကတဲလီၤ မူလ့ၤဝါသးဂ့ၤထီၣ်တၢ်အိၣ်သးဒုး ပယီၤဒုးကမၤဆူၣ်ထီၣ်လၢ ဒ်သိးအူလါရွှေတဲဝဲအသိးလီၤ. ပှၤလၢတနုာ်လီၤ ရွေးကောက်ပွဲ မ့ၢ်ဂ့ၤ, ပှၤလၢထီဒါဝဲဒၣ် ရွေးကောက်ပွဲ မ့ၢ်ဂ့ၤ, ရွေးကောက်ပွဲ မ့ၢ်ဝံၤဒုး ကမၤဝဲကံကံကဲးကဲးလီၤ. ဝံၤဒီးကဟံးကွံာ်ဝဲဒၣ် တကွဲးဖိတကွဲးဖိန့ၣ်လီၤန့ၣ် အဝဲ ပကတဲလၢတဲစ့ၢ်ကီးဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. လီၢ်ခံကတၢၢ်တခါ ယအဲၣ်ဒိးတဲဝဲဒၣ်လၢ ယၣ်လၣ်လၢအဝဲန့ၣ်န့ၣ် တၢ်လၢယိၤန့ၣ် ဂဲၤလိာ်ကွဲထံရူၢ်ကီၢ်သဲးန့ၣ် ဖးထံဆါညါ, ဘၣ်မနုၤအဃိလၢပတဲဂဲၤလိာ်ကွဲထံရူၢ်ကီၢ်သဲးကနါလဲၣ်န့ၣ် အဝဲ အဖီၣ်န့ၢ်ဝဲဒၣ်တရူး အခီပညီန့ၣ် gambling ပကတဲလၢ casino founder လၢရွှေကုက္ကိုတဂၤန့ၣ် တမ့ၢ်လၢဖီၣ်က့ၤန့ၢ်တဘျီဃီန့ၣ် အဝဲဆှၢကွံာ်ဘၣ်. ဖီၣ်က့ၤန့ၢ်ဝဲတဘျီဃီန့ၣ် ဘုၣ်ဘှါဝဲဒၣ်လၢအထံကီၢ်, ဘုၣ်ဘှါဒၣ်လၢထံကီၢ်ဒီးကွၢ်ဝဲသမံသမိးဝဲဒၣ်လီၤတံၢ်လီၤဆဲး. ခီပညီန့ၣ် နအိၣ်ဖဲန့ၣ် နပာ်ဖှိၣ်မၤသကိးတၢ်ဒီး ခီပညီပယိၤကီၢ်ကၠီၣ်တဲာ်ဖိလံၤန့ၣ် ပာ်ပှ့ၤဂၤလဲၣ်, ကီၢ်ကၠီၣ်တဲာ်ထံဖိကီၢ်ဖိန့ၣ် ပာ်ပှ့ၤဂၤလဲၣ်, ကီၢ်ကၠီၣ်တဲာ်ထံဖိကီၢ်ဖိန့ၣ် အိၣ်ဆံးအါလဲၣ်န့ၣ် အဝဲသ့ၣ်တဖၣ်န့ၣ် ပဲာ်ထံနီၤဖးဝဲ သံကွၢ်သံဒိးဝဲ သမံသမိးဝဲဝံၤလီၤတံၢ်မး ဖီၣ်န့ၢ်ဝဲဒီး ဒုးဝဲလၢအကစၢ်ထီၣ်အိၣ်န့ၣ် တနံၣ်ခံနံၣ်ဝံၤမးဒီး အဝဲဆှၢကွံာ်ဝဲန့ၣ်လီၤ. ဒီးတချုးလၢအဆှၢကွံာ်ဒံးဘၣ်န့ၣ် ကယဲၢ်မ့ၢ်ယိၤကီၢ်, ကယဲၢ်မ့ၢ်ယိၤကီၢ်လၢ ပှၤခိၣ်ဒိၣ်နၢ်လဲၢ်မ့ၢ်ဂ့ၤ သထ့တကွဲၤမ့ၢ်ဂ့ၤ လၢအပာ်ဃုာ်ဝဲဒၣ်ဒီး casino gambling ဒ်အံၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် သမံသမိးဝဲဒၣ်ဒီးအဝဲန့ၣ်န့ၣ် ဃုထံၣ်န့ၢ်ဝဲဒၣ် လီၤတံၢ်လီၤဆဲးဒီးတုၤလၢအဝဲန့ၣ်န့ၣ် ယိၤအဒု ပကတဲလၢ ဘဏ္ဍာရေးဝန်ကြီး မ့ၢ်နီၤ ဘၣ်ဃးလၢပှၤပၢၤစ့လၢယိၤကီၢ်ဒီတဘ့ၣ် အဒုဝန်ကြီး န့ၣ် အပာ်ဃုာ်ဝဲဒၣ်ဒီး ထုးထီၣ်ကွံာ်ဝဲဒၣ် တၢ်သံကွံာ်ဝဲဒၣ်ဟီၣ်ခိၣ်ကပံၤ တၢ်အိၣ်ယဲၢ်ဒီးသ့ၣ်တဖၣ်မ့ၢ်နီၤ. အဃိသတးန့ၣ်ဒီး ယိၤန့ၣ်တကလီကလီဘၣ်. ဘၣ်ဃးလၢတၢ်ရဲၣ်တၢ်ကျဲၤဝဲန့ၣ် ရဲၣ်ဝဲဒၣ်ကဖၢလၢဖိ ဘၣ်ဆၣ်န့ၣ်ခုၣ်ခုၣ်ဖိ ဒီးအဝဲန့ၣ်န့ၣ် ပှဲၤအိၣ်ဒီးအသူးသ့ၣ်လၤကပီၤ တမ့ၢ်လၢတၢခံသၢ နါကိၢ်ကၠါကိၢ် နါကိၢ်ပၢ်ကိၢ်ယါန့ၣ်ဘၣ်မ့ၢ်နီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ အဝဲသ့ၣ်တဖၣ်န့ၣ် မၤဝဲဒၣ်န့ၣ်လီၤ. ဒီး ယအဲၣ်ဒိးတဲလီၤ ဘၣ်ထွဲဘၣ်ဃးဒီးတၢ်လၢသီၣ်ထီၣ်သဲထီၣ် လၢ casino အမ့ၢ် gambling အဒု တၢ်ဆၢန့ၣ်န့ၣ် တဘျီတခီၣ်န့ၣ် ပှၤဂ့ၤဝဲဒၣ်မ့ၢ်လဲၣ်, တဘျီတခီၣ်န့ၣ် ပှၤဂ့ၤဝဲဒၣ် ပကတဲလဲၣ်န့ၣ် တၢ်လၢကျိန့ၣ် အသီၣ်တပူၤ ဒီးအဘၣ်တၢ်တပူၤလီၤ. အဃိသတးန့ၣ် တၢ်မ့ၢ်မိၢ်ပှၢ်ကိးအဖိဖျိး တဘျီတခီၣ်ပှၤသးပှၢ်တဲန့ၣ် ခီပညီန့ၣ် သီၣ်တပူၤ လဲၤတပူၤ အမိၢ်ပှၢ်အိၣ်တပူၤ အကလုၢ်သီၣ်တပူၤ ဒ်န့ၣ်စ့ၢ်မ့ၢ် အဃိသတးန့ၣ်ဒီး ခဲအံၤန့ၣ် ပှၤ တၢ်ဒုးတၢ်ယၤတဆူၣ်အီၤလံ ပယီၤန့ၣ်ကဂဲၤထံရူၢ်ကီၢ်သဲးလီၤ. ခဲအံၤန့ၣ် အယိာ်ပျီက့ၤဝဲဒၣ်လၢထံဖိကီၢ်ဖိမ့ၢ်ဂ့ၤ ကမျၢၢ်မ့ၢ်ဂ့ၤ သုးခိၣ်သုးနၢ်မ့ၢ်ဂ့ၤ အယိာ်ပျီက့ၤဝဲဒၣ်လၢတၢ်ဟူးတၢ်ဂဲၤဝဲန့ၣ်ဒုး ဘၣ်သ့ၣ်သ့ၣ်သ့မ့ၢ်နီၤ. အဃိသတးန့ၣ်ဒီး မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးအီၤကိးဂၤဒဲး ထၢနုာ်အီၤလၢခိၣ်နူာ်ပူၤအါအါတဂ့ၤ, ဒီးတထၢနုာ်န့ၣ်တမ့ၢ်ဘၣ်. နာ်က့ဒီး ကဘၣ်ဆိကမိၣ်တၢ်ပဲာ်ထံနီၤဖးအီၤလီၤတံၢ်လီၤဆဲး, ဆူမဲာ်ညါဒီး တၢ်လၢအကတၢၢ်တၢ်ဒုးကအိၣ်ဒံးဒီဒူၣ်မ့ၢ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢ ယအဲၣ်ဒိးတဲန့ၣ်လီၤ. အဃိသတးန့ၣ်ဒီး တၢ်ကစီၣ်လၢယတဲအီၤသ့ၣ်တဖၣ်ဒီး အါတက့ၢ်လၢခီပညီအိၣ်လံဒၣ်စီၤမတၤလံမ့ၢ်နီၤ, နတၢ်ကွဲးအီၤလၢပယီၤကျိာ်ခဲလၢာ်လီၤ. နမ့ၢ်လၢသုးခိၣ်စ့ဝ့ဟီဒီး အဝဲပှၤသံကွၢ်တၢ်ကညီဖိဒီး ပှၤသံကွၢ်ဒီးတဲဒၣ်လၢကညီအကျိာ်လီၤ. အဃိသတးန့ၣ်ဒီး တၢ်လၢယအဲၣ်ဒိးတဲသ့ၣ်တဖၣ်န့ၣ် မ့ၢ်လဲၤကွၢ်ဖဲအဝဲ People's Press ဒီး ခေတ်သစ် Media ဒီး KRC ပကတဲလၢ KRC ဒီးဒ်သိးလၢ Western News န့ၣ် တၢ်ကျါန့ၣ်အိၣ်ဖဲန့ၣ်ခဲလၢာ်လီၤ. ဒီးအဝဲ Dawei Watch အဃိသတးန့ၣ်ဒီး အဝဲအိၣ်ဖဲန့ၣ်ခဲလၢာ်လီၤ. နမ့ၢ်လဲၤကွၢ်ဖဲန့ၣ် နကထံၣ်ဘၣ်လီၤ. ဘၣ်ဆၣ်နာ်က့ကွဲးဝဲဒၣ်လၢ ပယီၤကျိာ်န့ၣ်လီၤ. ဒီးတၢ်ဘျုးဒိၣ်မးလၢမိၢ်ပၢ်သရၣ်သမါခိၣ်နၢ် မုၢ်ဂၢ်ဖါတံၢ် ပုၢ်ဖိဝဲၢ်ဖိ ကိးဂၤဒဲးလၢသံဂံၢ်ဘါဒံးပှၤ အဃိသတးဒီး မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါ နၢၤဒုၣ်နၢၤဒါကိးဂၤဒဲးတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.